ကဲ ဟါလၢအဂ့ၤ ဟါလၢအဂ့ၤနီၤ, ယအဲၣ်ဒိးဟဲသံကွၢ်အါထီၣ်တၢ်ကူၣ်ဘၣ်ကူၣ်သ့လၢ ယသရၣ်ထူဘီတခါဒီး ဘၣ်ဃးလၢ အဝဲတၢ်သ့ၣ်ညါနၢ်ပၢၢ်အိၣ်အါမးနီၤ ဒီပုၢ်ဒီဝဲၢ်, တၢ်လၢ ယအဲၣ်ဒိးသ့ၣ်ညါန့ၣ် အဝဲတဲယၤ တကမၣ်နီတဘျီယဘၣ်, ကဲ နအဲၣ်ဒိးတဲ နတၢ်ဒ်လဲၣ်တဲမူကီၢ် ခဲအံၤ အဲၣ်ဒိးတဲဘၣ်ဃးဒီးတၢ်ကတိၤလၢကညီကျိာ်မး, ကညီကျိာ် ကညီတၢ်ကတိၤန့ၣ် ခံဖျၢၣ်လီၤ. အဃိယအဲၣ်ဒိးသ့ၣ်ညါ ဆဲဆဲဝါ ယပှၤကလုာ် ပှၤကညီလၢအိၣ်လၢ ထံချၢကီၢ်ချၢမး, လၢဟီၣ်ခိၣ်ဘ့ၣ်ညါချၢဃံန့ၣ် ဘၣ်မုာ်ဘၣ်ခုၣ် လၢသံဘီသံမုၢ်ကကွၢ်ဒၣ်ဝဲကိးဂၤဒဲး, တၢ်လၢယအဲၣ်ဒိးတဲဝဲန့ၣ် မ့ၢ်တၢ်ကတိၤခံဖျၢၣ်လီၤ. ခဲအံၤယနၢ်ဟူဘၣ်လၢပှၤရၤတၢ်ကစီၣ်န့ၣ် တဲတၢ်ကတိၤခံဖျၢၣ်န့ၣ် ခီဖျိလၢပာ်ဝဲဒိၣ်ဝဲဆၢတဘၣ်ဘၣ်အဃိန့ၣ် ကဲထီၣ်တၢ်ကီတၢ်ခဲက့ၤ. တၢ်ကတိၤတိခိၣ်တဖျၢၣ်န့ၣ် ကိးဝဲလၢပှၤကညီ, တၢ်လၢပှၤကညီန့ၣ် ပယီၤကိးဝဲလၢလူသား, မ့မ့ၢ်ကိးလီၤဝါဃီန့ၣ် ကိးဝဲလၢ human. အဃိန့ၣ် ပမ့ၢ်ကတိၤတၢ်ဆၢကတီၢ်လၢပရၤလီၤတၢ်ဆၢကတီၢ် ပရၤလီၤတၢ်ကစီၣ်အခါန့ၣ် ပမ့ၢ်ကတိၤပှၤကညီန့ၣ် ကဘၣ်မ့ၢ်ပဘၣ်ဒူၣ်ဒီးဆၢ, တၢ်လၢပှၤကညီန့ၣ် ဘၣ်ဃးဒီးပှၤကိးကလုာ်ဒဲး ပှၤအိၣ်လၢဟီၣ်ခိၣ်တဘ့ၣ်ချၢဃံ, တၢ်ဝဲန့ၣ်ပှၤကညီ. မ့မ့ၢ်လၢကညီဖိဃီန့ၣ် အဝဲန့ၣ်မ့ၢ်ဝဲဒၣ် ကလုာ်တကလုာ်, ကလုာ်တကလုာ်, ကညီတကလုာ်. အဃိန့ၣ် ပယီၤကိးဝဲဒၣ်လၢ ကယ့ၢ်, မ့မ့ၢ်ကိးလီၤဝါဃီန့ၣ် ကိးလၢ Karen, အဝဲန့ၣ်မ့ၢ်ဝဲဒၣ်ကညီကလုာ်. အဃိန့ၣ် ဖဲပကတိၤတၢ်ဆၢကတီၢ်အခါန့ၣ် ပမ့ၢ်တဲ တၢ်ဂ့ၢ်တမံၤမံၤမး, မ်ပကဒူၣ်တၢ်ကတိၤခံဖျၢၣ်န့ၣ် ဆၢဘၣ်ဘၣ် အဝဲန့ၣ်မ့ၢ် ခီပညီပဘၣ်သူလၢကညီဖိ, ကညီဖိလီၤ, ကညီမိၢ်ဖိကဲ, ကညီဖိကဲ, မ့မ့ၢ်ပမ့ၢ်တဲပှၤကညီလီၤန့ၣ် ဘၣ်ဃးဝဲဒီထံဒီကီၢ်ဒီး ခဲက ပှၤလၢ နၢ်ပၢၢ်တၢ်ဒီး ကနၣ်ဝဲတမုာ်ဘၣ်မး, မ့ၢ်ပှၤတဲယၤခီဧါ, တဲဝဲ ပှၤဘၣ်နီၤတဲဝဲ ကညီ ပှၤကညီဒီးတမၤပှၤကညီတၢ်မၤဘၣ်, အန့ၣ် ကိးလီၤသူကိးလီၤဝါမ့ၢ်နၢ်ပၢၢ်ဝဲဒၣ်န့ၣ် ကတဲပှၤဒိၣ်ကတဲလၢယၤခီ, ကညီ အဃိန့ၣ် တၢ်ကတိၤခံဖျၢၣ်န့ၣ် မ့ၢ်တၢ်လၢအဒိၣ် ဘၣ်မ့ၢ် ပဝဲကညီတကလုာ် ပဟဲလီၤစၢၤန့ၣ် ပအိၣ်ဒီးပတၢ်ဆဲးတၢ်လၤ ပအိၣ်ဒီးပလံၤပလဲၢ် ပအိၣ်ဒီးပကျိာ် ပအိၣ်ဒီးပတၢ်ကတိၤလၢလုၢ်ဒိၣ်ပှ့ၤဒိၣ်, အဃိန့ၣ် ဖဲပကတိၤမ့ၢ်တဘၣ်လီၢ်ဘၣ်ကျဲဘၣ် ပပာ်လီၤအလီၢ်ကျဲမ့ၢ်တဘၣ်ဘၣ်န့ၣ် ကဲထီၣ်တၢ်ကီတၢ်ခဲလၢပဒိကနၣ်တၢ်ဂီၢ်မး. မ့ၢ်မ့ၢ် တၢ်ဘျုးဒိၣ်မးလီၤ ယသ့ၣ်ညါအါထီၣ်က့ၤ ဘၣ်ဒီးနကနၣ်တၢ်ကစီၣ်ဆူၣ်ကဲးနၤနီၤ, အဃိသတးန့ၣ် ကဲထီၣ်ယတၢ်နၢ်ပၢၢ်ဒိၣ်မးလီၤ, ကၠီထူဝဲနီၤ အဃိသတးန့ၣ် တၢ်ဘျုးဖးဒိၣ်ဖးလံလီၤ, တဲ ကလဲၣ်ကညီ ပှၤကညီ ပှၤကညီန့ၣ်ဘၣ်ဃးပှၤအါကလုာ် ပှၤတဝၢခဲလၢာ်ခဲဆ့ ပှၤဒီဒူၣ်ပှၤဒီဒူၣ် ပှၤအါကလုာ် ပှၤအိၣ်လၢဟီၣ်ခိၣ်တဘ့ၣ်ချၢဃံဒီး ပှၤကညီ human န့ၣ်နီၤ, တၢ်တဲကိးဝဲ မနုၤ ဖိန့ၣ် ဖိ ဖိန့ၣ်နီၤ မ့မ့ၢ်လၢ ပတဲယၤလဲၣ် မ့မ့ၢ်လၢ Karen ခီန့ၣ် ပဘၣ်ကိးလၢကညီဖိ ကညီဖိ ကညီဖိ ကညီမိၢ်ဖိ ကညီမိၢ်ဖိ, အဝဲန့ၣ်မ့ၢ်တၢ်လၢအဘၣ် ဒီးလၢပှၤလၢနၢ်ဟူတၢ်နာ်က့ဒီး ဒူၣ်ဝဲဆၢကသ့မး, တုၤတမ့ၢ်ပှၤတီၢ်ဖးထီဝၣ်ဒီးဘၣ်ပှၤကညီဒီဒူၣ်ဒီထၢတဂ့ၤမး, အဝဲန့ၣ်မ့ၢ်တၢ် သ့ၣ်ညါပတမူတကိးမး, မ့ၢ်န့ၣ်ခါဝဲဒီး မ့ၢ်တဲလီၤတၢ်ကစီၣ်ဒီး မ့ၢ်တၢ်လၢအဂ့ၤလီၤ. တၢ်နကနၣ်တၢ်ကစီၣ်ဆူၣ်က့ၤဒီး နဖိတဖျၢၣ်န့ၣ်ဘၣ်ယၤ, နကွၢ်တၢ်ကစီၣ်မ့ၢ်လၢ ပုၢ်ဝဲၢ်လၢတဲလီၤတၢ် လၢကီၢ်ပူၤလၢကီၢ်ချၢ အါလၢနကွၢ်က့ၤနီၤ, အဃိသတးန့ၣ် မ့ၢ်လၢတၢ်ကစီၣ်လၢပှၤကတိၤဝဲကျိာ်ဒ် မ့ၢ်ဝဲသၢကျိာ်ဒ် ယကနၣ်သ့မူနီၢ်နီၢ်မး, ကီၤလၤဝါပယီၤဒီးကညီန့ၣ်ဒ် ယကနၣ်သ့မူနီၢ်, အဃိန့ၣ်ဒီး ကွၢ်လၢကလိၤညါလိၣ်လိၣ်ဒီး ယကနၣ်သ့ မ့ၢ်မ့ၢ် ကန့ၣ်လီၤမး, ကန့ၣ်လီၤနီၤ. တၢ်ဘျုးဒိၣ်မးလီၤနီၤ လၢတဟါညါအံၤ ယဟဲ interview သရၣ်ထူဘၣ်ဃးလၢတၢ်ကဲမူဆိလၢညါလၢတၢ်ခးကဆီန့ၣ်, ဘၣ်ဆၣ်သနာ်က့ အဝဲကွၢ်ယတၢ်ဂ့ၢ်ဒီး အဲၣ်ဒိးတဲနၢ်ပၢၢ်အါထီၣ်ယၤလၢ ပသိတၢ်ကတိၤဘၣ်ဃးလၢကညီကျိာ်နီၤ မ့ၢ်ဧါ, လၢကညီကျိာ်န့ၣ် ပကဘၣ်သိအီၤဒ်လဲၣ်ဒ်သိးလၢ သုတကဲထီၣ်အဖးလဲၢ်ထီၣ်တဂ့ၤနီၤ, အမ့ၢ်လဲၢ်ထီၣ်န့ၣ်ဒီး ကညီန့ၣ်ကဘၣ်မ့ၢ်ကညီဖဲလဲၣ်လိၤလိၤလၢန့ၣ်နီၤ, ကညီမ့ၢ်ကလုာ်လီၤတကလုာ်, အဃိန့ၣ် စံးဘျုးစံးဖှိၣ်ဘၣ်သရၣ်ထူဘီဒိၣ်မး လၢဟ့ၣ်ယၤတၢ်ဆၢကတီၢ်မုၢ်ကီၢ်န့ၣ် ပူၤဒၣ်လံ, တုၤမ့ၢ်တၢ်ယကလဲၤအိၣ်သကိးန့ၣ် ယအဲၣ်ဒိးသံကွၢ်န့ၢ်တၢ်ဘျီန့ၣ် အဝဲဟးက့ၤဒီး ပာ်လီၤက့ၤအလံၤနီၤ, အဃိန့ၣ် ယစံးဘျုးစံးဖှိၣ်အဒိၣ်မး မ်ကစၢ်ယွၤကဆိၣ်ဂ့ၤအီၤ ကဟ့ၣ်အီၤတၢ်ဂံၢ်တၢ်ဘါ လၢဆၢကတီၢ်ခါဒီးတၢ်ဖုလံနီၤ, ဝဲဖုလံနၤ, လွံၢ်ဖုယဲၢ်ဖုလံ, လွံၢ်ဖုယဲၢ်ဖုလံ, တယံာ်ဘၣ် ကစၢ်ကဖုဘၣ်သတးန့ၣ်, ဖုဘၣ်, ဖုညီညီဧါ, အဖံအီၣ်အဖံက့ၤဒီး ဖုဝဲကဘၣ်အဖုက့ၤမး, မ့ၢ်ဝဲ, အဖံန့ၣ် အိၣ်အဖံလံအဖုန့ၣ်ကဘၣ် ဖုအဖုက့ၤ, မ့ၢ်ကဒၣ်ယဲၢ်နတဲတၢ်န့ၣ်, တၢ်ဘျုးဒိၣ်မးလီၤ, စံးဘျုးစံးဖှိၣ် ပှၤကိးဂၤဒဲးနီၤ, ဒီးစံးဘျုးစံးဖှိၣ်သရၣ်ထူဘီ, ဒီးပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ, တၢ်ဘျုး.